ဟါလၢအဂ့ၤ တမူတကိးသ့ၣ်တဖၣ်နီၤ, ခဲခါအံၤန့ၣ် ဘၣ်လၢအိၣ်လၢတၢ်လဲၤတၢ်က့ၤအဆၢကတီၢ်ခါ, ဘၣ်ဆၣ်နာ်က့ဒီးတသးပ့ၤနီၣ်ဘၣ်, ဘၣ်ဃးဒီးတၢ်ကစီၣ်လၢယတဲလီၤသ့ၣ်တဖၣ်န့ၣ်, တဟါညါအံၤန့ၣ် ယကဟဲတဲဂုာ်တမူတကိးသ့ၣ်တဖၣ်, ဘၣ်ဃးဒီးပှၤအိၣ်တဂၤဒံး လၢအဘၣ်ထွဲလိာ်သးဒီးတၢ်ဂ့ၢ်တၢ်ကျိၤ လၢအဝဲဒၣ်ဘံလံၣ်အတၢ်လီၢ်န့ၣ်, လၢညါအပူၤကွံာ်ပှၤအိၣ်တဂၤ, ပှၤတဂၤန့ၣ် ပကိးဝဲဒၣ်အမံၤလၢ ထးကမိၣ် အိၣ်အီၣ်, ပှၤသ့ၣ်ညါလိာ်ကွဲအဝဲဒၣ်အမံၤန့ၣ်လၢ อาจารย์ป๊อด, တၢ်လၢ อาจารย์ป๊อด န့ၣ် အဝဲဒၣ်မ့ၢ်ပှၤအဆိကတၢၢ်တဂၤလၢပတဲလိၤလိၤန့ၣ်, အဝဲဒၣ်ကဲပှၤအဆိကတၢၢ်တဂၤလၢဂုာ်ကျဲးစၢးဝဲဒၣ်လၢပှၤကညီ ဖဲဘံလံၣ်အအိၣ်သဝီအလီၢ်န့ၣ်လီၤ. အဝဲဒၣ်ဂုာ်ကျဲးစၢးဝဲဒၣ်လၢပှၤသ့ၣ်တဖၣ်န့ၣ်အဂီၢ်, ဒ်သိးဒီးဘံလံၣ်မၤဝဲဒၣ် ဖဲတချုးအသံဆၢကတီၢ်ဘၣ်စ့ၢ်ကီးလီၤ. အဃိသတးဒီး อาจารย์ ထးကမိၣ် န့ၣ် အဝဲဒၣ်ဂုာ်ကျဲးစၢးဝဲဒၣ်တပှၢ်ပှၢ် လၢပှၤကညီဖိဖဲန့ၣ်သ့ၣ်တဖၣ်အဂီၢ်, ဘၣ်မတၤဒုအဃိသတးလဲၣ်န့ၣ် ပှၤကညီဖဲန့ၣ်န့ၣ် ဘၣ်တၢ်ဆီၣ်ဘံးဆီၣ်ဘၢအီၤလၢ อาจารย์ လၢသရၣ် အဝဲ อาจารย์ป๊อด အစိၤလံ ပှၤသ့ၣ်တဖၣ်န့ၣ် ဘၣ်တၢ်ဆီၣ်ဘံးဆီၣ်ဘၢအီၤဒ်သိးဒီးအံၤလီၤ. အခီပညီန့ၣ် ပှၤနီၣ်စံၣ်ထီၣ်ကွံာ်ဝဲသူဝဲသ့ၣ်တဖၣ်လၢအဒူပူၤလၢအသဝီပူၤ, ဝံၤဘျီန့ၣ်ဒီး ပှၤဒွဲၣ်ထီၣ်က့ၤအဟံၣ်အဃီ, တၢ်တခါန့ၣ် တၢ်ဘၣ်ဒိဘၣ်ထံးကွၢ်သ့နၤ ဒိပျဲကွၢ်တစဲးဖိ น่าจะเป็นอุบัติเหตุ တၢ်ဘၣ်ဒိဘၣ်ထံးဘၣ်ဒီး ယဆိကမိၣ်ကဲထီၣ်သး, ပှၤကွၢ်သကိးဝဲဒီဒူၣ်, ဘၣ်မတၤဒုလီၤအံၤ ပှၤကွၢ်ပသံးဒီဒူၣ်ညါ အိၣ်ခိးထံၣ်ဖိနီၤ အဝဲအံၤမ့ၢ်တၢ်ချုးထံနီၤဖးအဆၢကတီၢ်ခါ, အံၤဒီးပှၤဟဲ ယီၤယၢ်စုဂၤပကၠိဖိမုၣ်လီၤမုၢ်တၢ်အံၤ မ့ၢ်ပှၤအိၣ်ယၤအံၤ တၢ်သွံၣ်လီၤတလိၣ်န့ၣ် မ့ၢ်မတၤဒုလီၤ. အဝဲ ပကဟဲကဒါက့ၤလၢပကစၢ်တၢ်ဂ့ၢ်ခီ, တၢ်ဘၣ်ဒိဘၣ်ထံးန့ၣ် ဖဲမဲၣ်ကုၢ်လၢနီၤ, ကိးဝဲဒၣ်မဲၣ်ကုၢ်လၢတလၢလီၤမဲၢ်ဆီးတစဲးဖိ, ပကဟဲက့ၤဒါလၢပတၢ်ဂ့ၢ်နီၤ, တၢ်လၢ อาจารย์ป๊อด န့ၣ်နီၤ အဝဲမ့ၢ်ပှၤတဂၤလၢအဂုာ်ကျဲးစၢးလၢပှၤကူပှၤကညီဖိသ့ၣ်တဖၣ်အဂီၢ်, ပှၤကညီဖိသ့ၣ်တဖၣ်န့ၣ် ဘၣ်တၢ်ဆီၣ်ဘံးဆီၣ်ဘၢအီၤ ဘၣ်တၢ်နီၣ်စံၣ်လီၤကွံာ်အီၤလၢတၢ်ဖီလာ် ဒ်သိးဒီးပှၤမၤဘံလံၣ်အသိးန့ၣ်လီၤ. ပှၤတဲလၢပှၤကူပှၤကညီသ့ၣ်တဖၣ်န့ၣ် လဲၤအိၣ်လၢခ့ဒိၣ်ပှၢ်ပူၤ, လဲၤအိၣ်ဝဲဒၣ်လၢသ့ၣ်ပှၢ်အတၢ်လီၢ်တၢ်ကျဲ, အဃိသတးဒီး อาจารย์ป๊อด န့ၣ် အဝဲဒၣ်ဂုာ်ကျဲးစၢးဝဲဒၣ်သပှၢ်ပှၢ်, ဒ်သိးဒီးပှၤကညီသ့ၣ်တဖၣ်န့ၣ် တၢ်သုတဆီၣ်ဘံးဆီၣ်ဘၢမၤနၢၤဆီၣ်သနံးအီၤတဂ့ၤ. အဃိသတးဒီး อาจารย์ป๊อด န့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ်, အဝဲဒၣ်န့ၣ်မ့ၢ်တ့ၢ်ပှၤမၤဝဲဒၣ်ယိၤတဲဝဲဒၣ်လၢ การเมืองท้องถิ่น မၤဝဲဒၣ်ထံဂ့ၢ်ကီၢ်ဂ့ၢ်လၢဘၣ်ဃးလၢကီၢ်ဆၣ်အပတီၢ်, လၢကီၢ်ဆၣ်အပတီၢ် လၢကရူၢ်အပတီၢ်, အဝဲဒၣ်မၤဝဲဒၣ်သပှၢ်ပှၢ်, ဒီးအတၢ်တိာ်ပာ်န့ၣ် ဖဲန့ၣ်အခါန့ၣ် စီၤပၤနီၣ်ဂံၢ် 9 အဝဲဒၣ်တိာ်ပာ်ဝဲဒၣ်လၢကကွဲးထီၣ်ဝဲဒၣ်တၢ်ပရၢ လၢစီၤပၤနီၣ်ဂံၢ် 9 အအိၣ် ယိၤတဲဝဲဒၣ်လၢ ถวายฎีกา က ถวายฎีกา ကကွဲးထီၣ်တၢ်ပရၢလၢစီၤပၤနီၣ်ဂံၢ် 9 အအိၣ်ဆၢကတီၢ်ဖဲန့ၣ်အခါန့ၣ်, ဒ်သိးဒီးပှၤကညီသ့ၣ်တဖၣ်န့ၣ် တဘၣ်တၢ်ဆီၣ်ဘံးဆီၣ်ဘၢအီၤတဂ့ၤ, ဃ့တၢ်သးကညီၤလၢစီၤလိၣ်စီၤပၤအအိၣ်ဆၢကတီၢ်ဖဲန့ၣ်အခါ, อาจารย์ป๊อด န့ၣ် ဂုာ်ကျဲးစၢးဝဲဒၣ်ပတီၢ်တုၤလၢန့ၣ်ညါ, ဘၣ်ဆၣ်သနာ်က့ဒီးန့ၣ် ဖဲအဝဲဒၣ် လါ September လါ August လါ September အပူၤန့ၣ် ဖဲနံၣ် 2011 ဖဲတၢ်ဆၢကတီၢ်ဖဲန့ၣ်အခါန့ၣ် อาจารย์ป๊อด န့ၣ် ဘၣ်တၢ်ခးသံအီၤ, ဘၣ်တၢ်ခးသံကွံာ်အီၤလၢအမီတကါန့ၣ် ကိးဝဲဒၣ်လၢ Jeep နီၤ Cherokee လၢအကါတဘ့ၣ်န့ၣ်အပူၤ ပှၤခးသံအီၤလၢကျဲကပၤ ဖဲ เพชรบุรี အတၢ်ပၢ เพชรบุรี လၢတၢ်လီၢ်လၢတၢ်သဘံၣ်သဘုၣ်ကဲထီၣ်ခဲခါအံၤဒီးဘံလံၣ်အတၢ်ဂ့ၢ်န့ၣ်လီၤ. ပှၤမၤသံကွံာ်ဖဲန့ၣ်န့ၣ် ပှၤလၢ ပှၤလူၤဃုသ့ၣ်ညါက့ၤဝဲဒၣ်န့ၣ် ပှၤလၢအဘၣ်ထွဲဘၣ်ဃး ပှၤလၢအဘံဘူဒီး တၢ်ဂ့ၢ်တၢ်ကျိၤလၢ อาจารย์ป๊อด သံန့ၣ် ပၣ်ဃုာ်စ့ၢ်ကီးဒီး ชัยวัฒน์ ลิ้มลิขิตอักษร စ့ၢ်ကီး ပၣ်ဃုာ်စ့ၢ်ကီးဒီး ชัยวัฒน์ ဒီးအပှၤခဲလၢာ်န့ၣ် လွံၢ်ဂၤယဲၢ်ဂၤ တၢ်တဘျီန့ၣ် လွံၢ်ဂၤယဲၢ်ဂၤ, ဒီးဖဲန့ၣ်အခါန့ၣ် စံၣ်ညီၣ်ကွီၢ်သူဝဲဒၣ်တၢ်ဆၢကတီၢ်န့ၣ် 3 နံၣ်, 11, 12, 13, 14, 2014 မး, 2014 မးန့ၣ် စံၣ်ညီၣ်ကွီၢ်န့ၣ် စံၣ်ညီၣ်က့ၤဝဲဒၣ်လၢ အဝဲဒၣ်ပှၤလၢအမၤသံတၢ်သ့ၣ်တဖၣ်န့ၣ် ပကတဲတ့ၢ်မးလၢ အတၢ်အုၣ်သးန့ၣ်တဆူၣ်ဘၣ်, အတၢ်အုၣ်သးန့ၣ်ကၢ်တလၢ, အဃိသတးဒီး ဆဲးဝးဒီးအပှၤသ့ၣ်တဖၣ်န့ၣ် ဖဲန့ၣ်တခါ ဖဲန့ၣ်တဘျီန့ၣ် အဝဲဒၣ်ထူၣ်ဖျဲးကွံာ်ဝဲဒၣ် လၢ တၢ်ဘံဘူစၢၤသၢဘၣ်ထွဲဘၣ်ဃးဒီးတၢ်မၤသံအကၠၢ်ပီးန့ၣ် အဝဲဒၣ်ထူၣ်ဖျဲးကွံာ်ဝဲဒၣ်ဖဲန့ၣ်န့ၣ်လီၤ. အဝဲဒၣ်ထူၣ်ဖျဲးဖဲန့ၣ်တဘျီ, အဃိသတးဒီးန့ၣ် အဝဲတဲဝဲဒၣ်လၢ သးသးခုဒိၣ်မး ဖဲန့ၣ်အခါန့ၣ် ဆဲးဝးတဲဝဲဒၣ်လၢသးသးခုဒိၣ်မး စံၣ်ညီၣ်ကွီၢ် စံၣ်ညီၣ်တၢ်မ့ၢ်တၢ်တီတဲဝဲဒၣ် မ့ၢ်လၢသးတဘၣ်ထွဲဘၣ်ဃး ဒီးတၢ်မၤသံတဘျီအံၤနီတစဲးဘၣ်. အဃိသတးဒီးန့ၣ် အဝဲန့ၣ် ဆဲးဝးအတၢ်ကတိၤ ဖဲ 2014 အဆၢကတီၢ်ခါဖဲန့ၣ် စံၣ်ညီၣ်ကွီၢ်စံၣ်ညီၣ်လၢအဝဲထူၣ်ဖျဲး ဒီး တၢ်သံတၢ်ပှၢ်ကဲထီၣ်ကဒီး ခံဂၤတဂၤလၢဘံလံၣ်န့ၣ်လီၤ. တိခိၣ်တဂၤ အကၠၢ်ပီးနီၤ လၢအဝဲဂုာ်ကျဲးစၢးလၢပှၤကူပှၤကညီအဂီၢ် ဒ်သိးဒီးဘံလံၣ်မၤဝဲဒၣ် ခံဂၤတဂၤ ပှၤမၤသံကဒီးဘံလံၣ်ဒီး ဘံလံၣ်လီၤမၢ်ကဒီး 5 နံၣ်မး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပၢၢ်ထီၣ် အတၢ်န့ၣ်မၤသးဒ်သိးဒီး အဝဲဒၣ် မ့မ့ၢ်ဘၣ်ဖုးဆဲးဝးမၤသံဝဲသပှၢ်ကတၢၢ်န့ၣ် ပကတဲတ့ၢ်မးလၢ အဝဲမၤသံဝဲဒၣ်အကၠၢ်ပီးဝံၤ 2 နံၣ် 3 နံၣ်ဧါ 1 နံၣ်ဘျဲၣ်ဧါ 2 နံၣ်ဧါ ထဲန့ၣ်အတီၢ်ပူၤလီၤ အဝဲမၤကဒီး ဘံလံၣ်ကဒီး မၤသံကဒီးဝဲဒၣ်ဒီး ထံဧါ အဃိသတးဒီးန့ၣ် တၢ်တဝီညါပကဘၣ်ကွၢ်ကဒီး ဘံလံၣ်အတၢ်သံန့ၣ် ဘံဘူစၢၤသၢကဒီးဒီးဆဲးဝးစ့ၢ်ကီး ခီဖျိလၢအဝဲဒၣ်ကဲဝဲဒၣ်သ့ၣ်ပှၢ်ခိၣ်ဖဲန့ၣ်န့ၣ် အဝဲအံၤန့ၣ် မ့ၢ်တၢ်ကစီၣ်တခါလၢပက ယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်လၢတၢ်လီၢ်ဖဲန့ၣ်န့ၣ် ပိာ်လုၢ်ဘၣ်ကြီ อำเภอแก่งกระจาน จังหวัดเพชรบุรี အတၢ်ပၢန့ၣ် ပှၤလၢအဂုာ်ကျဲးစၢးတၢ်လၢပှၤကညီဖိ ပှၤခွဲးယာ်ဂ့ၢ်ဝီအဂီၢ်ဖဲန့ၣ်န့ၣ် ပှၤသံတ့ၢ်လံခံဂၤလံ တိခိၣ်တဂၤအကၠၢ်ပီး ခံဂၤတဂၤန့ၣ် ဘံလံၣ် အဃိသတးဒီးအဝဲအံၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ပကဘၣ်ကွၢ်က့ၤခါဆူညါ တဘျီကဒီး မ့ၢ်အကကတၢၢ်က့ၤဒ်လဲၣ် တိခိၣ်တဂၤ အကၠၢ်ပီးသံန့ၣ် ပှၤဃုပှၤမၤတၢ်ကမၣ်တဘၣ်ဘၣ် ခံဂၤတဂၤ ဘံလံၣ်သံ ပကခိးကွၢ်ကွၢ်ထံၣ် မ့ၢ်ပှၤဃုပှၤဖီၣ်ပှၤအဝံသးစူၤ မ့ၢ်ပှၤဃုပှၤမၤတၢ်ကမၣ်ကဘၣ် နီၢ်ကီၢ်ကီၢ်စ့ၢ်ကီးဧါ တဟါညါအံၤကတိၤပာ်စၢၤပှဲၤအံၤလီၤ. တၢ်ဘျုးလီၤ.